ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါယူၤလံထီၣ် 13 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤနီၤ. ဒီးတနံၤကတဲပၠးတၢ်ကစီၣ်အခိၣ်တီအိၣ်ဒီးဝဲဒၣ်သၢထံၣ်နီၤ. တၢတထံၣ်န့ၣ် မ့ၢ်ဝဲဒၣ်လၢသုးက့ဃုနီၤ ဖဲယ့ၢ်ကီၢ်ဆၣ်ကိန့ၣ် ဒုၣ်ဒါဟဲထီၣ်ဝဲဒၣ်ဖဲကျဲမုၢ်ဖးဒိၣ် ပြည်ထောင်စုလမ်း ကျဲမုၢ်ဖးဒိၣ်ဖီခိၣ်မးနီၤ. တၢ်နုာ်ခးအီၤအဃိန့ၣ် တၢ်နုာ်ခးအီၤခံဘျီနီၤ. ဒုၣ်ဒါသုးမီၤစိရိၤသံဝဲဒၣ်န့ၣ်ဃုဂၤ တၢ်ကစီၣ်ပာ်ဖျါတခါနီၤ. ဒီးခံခါတခါန့ၣ် မ့ၢ်ဝဲလၢ လါၡိနီၤ ဒုၣ်ဒါသုးမီၤစိရိၤအသုးတြိၤဝဲၤလီၢ်ခိၣ်သ့ၣ် သုးတၢ်သိၣ်လိကၠိလၢအပတီၢ်ထီနီၤ တၢ်မံၤလံက့ အဝဲဒၣ်သင်တန်းကျောင်း တၢ်လီၢ်တတီၤန့ၣ်နီၤ NLDA ထီၣ်သ့န့ၣ် တၢ်ကစီၣ်ပာ်ဖျါနီၤ. သၢခါတခါန့ၣ် ဖဲ သံတွဲနီၤ သံတွဲငပလီ ထံကၢၢ်နံၤမး ဒုၣ်ဒါဒီးပှၤဒိၣ်ကျိၣ်ဒိၣ်စ့ အ hotel 65 ဖျၢၣ်နီၤ အဝဲဒၣ်လီၤကွံာ်ဝဲဒၣ်လၢ AA စုပူၤလၢစီလံနီၤ. ဖဲသံတွဲအဝဲဒၣ်ငပလီကၢ်ဆ့မးနီၤ ပှၤလဲၤလၢလိာ်ကွဲအလီၢ်ဝဲဒၣ် အိၣ်ဒီး hotel လၢဝဲဒၣ်လၢပတီၢ်ထီနီၤ ကၠဲးသိဘှ့ၣ်ကၠဲးငါဘှ့ၣ်အဝဲဒၣ် အသ့အ hotel သ့ၣ်တဖၣ်န့ၣ် ခဲအံၤန့ၣ် AA လီၤဝဲလၢ AA စုပူၤနီၤ အိၣ်ဝဲလၢ AA စုပူၤကၢလံနီၤ. တၢ်လီၢ်ဖဲန့ၣ်ပှၤသ့န့ၢ်ကအိၣ်လၢ AA စုပူၤမးနီၤ တၢ်ကစီၣ်ပာ်ဖျါနီၤ. ပဝဲဒၣ်တလၢၤကီၢ်စဲၣ်ဖဲယ့ၢ်ကီၢ်ဆၣ်နီၤ သုးက့ဃုဖဲပရၤလီၢ်ကဝီၤနီၤ ဖဲနီၣ်ဂံၢ်ဃိး ပြည်ထောင်စု ကျဲမုၢ်ဖီခိၣ်န့ၣ်နီၤ ဒုၣ်ဒါသုးမီၤစိရိၤအသုးကျိၤဟဲထီၣ်ဝဲဒၣ်ဒီးနီၤ တၢ်နုာ်လီၤခးန့ၣ် ဒုၣ်ဒါသုးမီၤစိရိၤပှၤသံဝဲဃုဂၤအိၣ်ဝဲဂ့ၤန့ၣ် မ့ၢ်လၢတီၤညိၤသုးကျိၤနီၤ ပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်န့ၣ်လီၤနီၤ. ဖဲလါယူၤလံ 11 သီ ဂီၤခီ 11 နၣ်ရံၣ် 34 မံးနံးအဆၢကတီၢ်နီၤ ဖဲယ့ၢ်ကီၢ်ဆၣ် ကျဲမုၢ်ဖးဒိၣ်နီၣ်ဂံၢ်ဃိးလၢ ပြည်ထောင်စု ကျဲမုၢ်ဖးဒိၣ်အဖီခိၣ်န့ၣ်နီၤ ဒုၣ်ဒါသုးမီၤစိရိၤအဂံၢ်ဘါအိၣ်ဒၣ်ပှၤ 100 ဃၣ်ဃၣ်နီၤ အသုးကျိၤဟဲထီၣ်ဝဲအဆၢကတီၢ်ခါန့ၣ်နီၤ ဖဲကွၣ်ကၠဲးသဝီအဂီၤထံးန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်လဲၤနုာ်လီၤခးဝဲအဃိနီၤ တၢ်ခးလိာ်သးတံာ်တာ်ဝဲဒၣ်မံးနံး 20 ဃၣ်ဃၣ်နီၤ အိၣ်ဝဲဒၣ်န့ၣ်နီၤ ဒုၣ်ဒါသုးမီၤစိရိၤန့ၣ် တၢ်ဒိးသံဝဲဒၣ်တဂၤနီၤ ဒီး ဘၣ်ဒိဝဲသၢဂၤ နးနးကလဲာ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးအဝဲသ့ၣ်န့ၣ် ဂုၤဝဲအလီၢ်ခံတၢ် ဒုၣ်ဒါသုးမီၤစိရိၤန့ၣ် ပခးဝဲလီၤဂုၤလီၢ်ခံ အဂုၤလီၢ်ခံအဃိန့ၣ်ဒီး လဲၤတုၤကွံာ်ဝဲဖဲလဲၣ်နီၤ ဒီးဘၣ်လၢပဃု ပလဲၤလူၤရှဲလဲၣ်မၤပျီဃုအဝဲဘၣ်ဖဲလီၤနီၤ. သုးကျိၤလၢတီၤညိၤသုးကျိၤ ပှၤဘၣ်မူဘၣ်ဒါစံးဝဲအါထီၣ်ဝဲန့ၣ်လီၤနီၤ. ဒ်န့ၣ်အသိးလၢလါယူၤလံ 9 သီနီၤ မုၢ်ဟါလီၤ 5 နၣ်ရံၣ် 36 မံးနံးအဆၢကတီၢ်နာ်က့န့ၣ် ဒုၣ်ဒါအသုးကျိၤန့ၣ် ပှၤအိၣ်ခိးသဂၢၢ်ပၣ်ခိၣ်လီၤအဃိဒီး အဝဲဟဲထီၣ်ဝဲန့ၣ် ဆၢကတီၢ်တၢ်ဒုးကဲထီၣ်ဝဲဒၣ် ကတံာ်တာ် 30 မံးနံး 30 နီၤ. ဒီးတၢ်တတီၤန့ၣ် ဒုၣ်ဒါသုးမီၤစိရိၤန့ၣ်သံဝဲယဲၢ်ဂၤနီၤ ဘၣ်ဒိဝဲဒၣ်သၢဂၤစ့ၢ်ကီးဒီး ဒီးပှၤသ့န့ၢ်ဝဲဒၣ်တၢ်စုကဝဲၤ တၢ်စုကဝဲၤန့ၣ်တသ့န့ၢ်ဘၣ်နီၤ. ပကလဲၤထၢတၢ်စုကဝဲၤခီန့ၣ် လဲၤထၢတချုးတသ့ဘၣ်နီၤ. ခီဖျိဒုၣ်ဒါသုးမီၤစိရိၤန့ၣ် ဂံၢ်ဘါအါယၤန့ၣ်အဃိန့ၣ် အဝဲဒၣ်ဒုၣ်ဒါသုးမီၤစိရိၤန့ၣ် ခးတပျုၢ်တပျီကျိဖးဒိၣ်အါအီၤဒီး ပဝဲဒၣ်တၢ်ပၢဆှၢကရူၢ်ပှၤန့ၣ် ဂုၤဝဲလီၢ်ခံ န့ၢ်ဂ့ၤဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤအသုးကျိၤအံၤနီၤ ဖဲယ့ၢ်ကီၢ်ဆၣ် ယ့ၢ်ကီၢ်ဆၣ်ကိးဝ့ၢ်မီၣ်ကန့ၣ် ဒုၣ်ဒါသုးမီၤစိရိၤအသုးလၢအိၣ်ဆီလီၤသး ခီၣ်သုးရ့ၣ် 1 ဝး 6 နီၤ ဒီးဒဝဲၢ် ဒုၣ်ဒါသုးမီၤစိရိၤအကျိဖးဒိၣ်သုးကလၢၤလၢ 317 317 ဒီးအဝဲဒၣ်အကျိဖးဒိၣ်သုးကလၢၤသ့ၣ်တဖၣ်န့ၣ် ဟဲထီၣ်ဝဲဒီးကါသၢခိၣ်နီၤ ဟဲတုၤဖဲသဝီသီ ကွၣ်ကၠဲးအသဝီအထံးန့ၣ်ဖဲ အဝဲဒၣ်နီၣ်ဂံၢ်ဃိးကျဲမုၢ်ဖးဒိၣ်ဖီခိၣ်န့ၣ် အသုးကျိၤထီၣ်ဖဲန့ၣ်အဝ့ၢ်န့ၣ် အသုးကျိၤထီၣ်ဖဲန့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးအသုးကျိၤထီၣ်ဖဲန့ၣ် ပှၤနုာ်လီၤခးန့ၣ် တၢ်လီၢ်ခံတီၤနီၤ သံဝဲတခိၣ်တၢတီၤန့ၣ်တဂၤနီၤ ဘၣ်ဒိသၢဂၤ ဒီးအိၣ်ဝဲတတီၤန့ၣ် ဘၣ်ဒိသံဒီးဝဲယဲၢ်ဂၤဝဲဒီးခဲလၢာ်န့ၣ်ဃုဂၤနီၤ. တဲဒၣ်ပှၤလဲၤနုာ်လီၤဒုးတၢ်ဖဲန့ၣ် မ့ၢ်ဝဲဒၣ်လၢပဝဲဒၣ် KNLA တီခိၣ်ရိၣ်မဲနီၤ ကညီထူၣ်ဖျဲးသုးမုၢ်ဒိၣ်တီခိၣ်ရိၣ်မဲဒီး PDF သုးပာ်ဖှိၣ်သ့ၣ်တဖၣ်နီၤ ဒီးတီၤညိၤစ့ၣ်ကၠီနီၤ ကစၢၢ်သူသုးကျိၤ ဒီးတလၢၤသုးကျိၤ တလၢၤသုးမုၢ်ဒိၣ်လၢ AD နီၤ ပာ်ဖှိၣ်မၤသကိးဝဲဒၣ်န့ၣ်နီၤ မ့ၢ်ဝဲဒၣ်လၢ အဝဲသ့ၣ်န့ၣ် ကစံၣ်လီၤဝဲဒၣ်ကၠိတၢ်မၤလိအနီၣ်ဂံၢ် 1 နီၤ 2024 အဝဲဒၣ် သုးပာ်ဖှိၣ်တဖၣ်နီၤ သုးဖိသ့ၣ်တဖၣ်နီၤ ပာ်ဖှိၣ်မၤသကိးဝဲဒၣ်လဲၤထီၣ်ဒုးဝဲမး သ့ၣ်ညါဘၣ်န့ၣ်လီၤနီၤ. ခီဖျိတၢ်ဒုးဝဲန့ၣ် ပၣ်ဃုာ်ဝဲဒၣ်လၢပဝဲဒၣ်သုးန့ၣ် ကညီတၢ်ထူၣ်ဖျဲးသုးမုၢ်ဒိၣ်နီၤ ဒီး PDF သုးပာ်ဖှိၣ် ဒီးတီၤညိၤနီၤ ဘၣ်ဃးလၢ ကစၢၢ်သူသုးကျိၤနီၤ ဒီးတလၢၤသုးမုၢ်ဒိၣ် တကးဒံးဘၣ်လၢအဝဲသ့ၣ်သုးပာ်စံၣ်လီၤသုးတၢ်မၤလိအသီမး နီၣ်ဂံၢ် 1 2024 အသုးသ့ၣ်တဖၣ် ပာ်ဖှိၣ်မၤသကိးဃုာ်န့ၣ် ပာ်ဖျါန့ၣ်လီၤနီၤ. ဒီးသုးအိၣ်တဘျုးဖုယၤဒီး ဒုၣ်ဒါသုးမီၤစိရိၤသုးကျိၤအဂၤ 100 ဒီး ခးဘျီဒီး ဒုၣ်ဒါသုးမီၤစိရိၤန့ၣ် တဲအသုးကလၢၤအိၣ်ဒီးသုးကလၢၤ ကျိဖးဒိၣ်သုးကလၢၤဘူးလိာ်သးနီၤ, ကျိဖးဒိၣ်သုးကလၢၤခးလီၤကၠိကျိဖးဒိၣ်အဃိန့ၣ် တူၢ်တပၢၢ်ဒီးဘၣ်ဂုာ်လီၤခံမးနီၤ, နသံဝဲဃုဂၤက့နီၤ, တၢ်ဂၤစီၣ်လၢအမုာ်လီၤနီၤ ဝဲလၢ ပဝဲဒၣ် ကီၢ်သူလ့ၤပၢပြးလီၢ်ကဝီၤတဲယၤမးနီၤ သုးက့ဃုဖဲန့ၣ် ကတလၢၤကီၢ်စဲၣ်ယၤန့ၣ် အိၣ်ဒီးဝဲဒၣ်ကညီတၢ်ဖျၢၣ်သမူဒိၣ်မးနီၤ, တၢ်ကစီၣ်ပာ်ဖျါဝဲဖဲတဘီလီၤနီၤ, ဒီးယကစးတဲဒီး ယကစးတဲဒီးလၢ လါၡိနီၤ, တဲဝဲဒၣ် လါၡိကနီၤ တိုင်းစစ်ဌာနချုပ် အရန်တပ်နဲ့ စစ်အခြေခံသင်တန်းတက်ကြပြီးနီၤ အရပ်သားပြည်သူသေဆုံးမှု 40 နီးပါး မြင့်တက်လာတယ်. ခီဖျိလါၡိမးနီၤ ဒုၣ်ဒါသုးမီၤစိရိၤအသုးတြူာ်ပှၤလၢခိၣ်သ့ၣ်လၢအရန်တပ်န့ၣ် သုးလၢအအိၣ် reserve အသုးကလၢၤတၢ်လီၢ်တတီၤမးနီၤ, ဒီးအဝဲဒၣ် အခြေခံတပ်နဲ့ အဝဲဒၣ် တၢ်သိၣ်လိကၠိလၢပနီၣ်ထီမးနီၤ, တၢ်လီၢ်ခံတီၤန့ၣ် အတၢ်လီၤဝံၤလၢအဝဲဒၣ် အဝဲဒၣ် NDAA စုပူၤလံမးနီၤ, ခီဖျိသ့န့ၢ်လံမးနီၤ တၢ်လံၤအုမ့ၢ်ကွဲးဝဲမံၤရၣ်နီၤ, ဒီးဒူဖိသဝီဖိနာ်က့န့ၣ် တၢ်ဒုးကဲထီၣ်အတီၢ်ပူၤန့ၣ် တၢ်ပှၤသံနီၣ်ဂံၢ်န့ၣ် အိၣ်ထီၣ်လၢ 40 လံနီၤ. ယိၤဒိၣ်ကလံၤစိးနီၤ ဖဲလါၡိဝ့ၢ်န့ၣ်နီၤ အဝဲဒၣ် MNDAA သုးမုၢ်ဒိၣ်သုးပာ်ဖှိၣ်သ့ၣ်တဖၣ်န့ၣ်နီၤ မၤဝဲတၢ်ထီၣ်ဒုးအဃိန့ၣ် ဖဲ ဒုၣ်ဒါသုးမီၤစိရိၤ အရှေ့မြောက်တိုင်းစစ်ဌာနချုပ်နီၤ လၢမုၢ်ထီၣ်ကလံၤစိးတပၤဝဲဒၣ် ဒုၣ်ဒါသုးမီၤစိရိၤအသုးတြူာ်သုးကလၢၤဖးဒိၣ်န့ၣ်နီၤ မ့ၢ်လၢ အခြေခံလေ့ကျင့်ရေးတပ် အမှတ် 11 နီၤ အဝဲဒၣ်တၢ်သိၣ်လိသုးကလၢၤမးနီၤ နီၣ်ဂံၢ် 11 နီၤ တၢ်လီၢ်တတီၤန့ၣ် ပှၤလဲၤနုာ်ဒုးအီၤန့ၣ်ဒၣ် ပှၤန့ၢ်ဘၣ်ဝဲတၢ်လီၢ်လီၤဝဲလံန့ၣ် သ့ၣ်ညါဘၣ်န့ၣ်လီၤနီၤ. လါၡိဝ့ၢ် ဂီၤခိၣ်ဂီၤထံးန့ၣ် တၢ်ဒုးကဲထီၣ်ဆူၣ်ဆူၣ်ကလဲာ်န့ၣ်လီၤနီၤ စးထီၣ်လၢလါ July 12 သီန့ၣ် ဖဲ ကုန်းညောင်နီၤ စခတ 11 နီၤ အဝဲဒၣ်တၢ်သးသ့ၣ်တဒၣ် ခီမ့ၢ်တၢ်ခါစံးတဲဝဲဒၣ်ပှၤသုးဖိသီလၢပှၤလဲၤထီၣ်မလိလၢဖျိသီလၢ်န့ၣ်နီၤ ဒီး ပြည်သူ့စစ် တဖၣ်ဒီးအဝဲဒၣ် ပြည်သူ့စစ် တဖၣ်နီၤ အဝဲသ့ၣ်န့ၣ် စံၣ်ထီၣ်ခူသူၣ်ဝဲဒၣ် စံၣ်ထီၣ်ခူသူၣ်ဝဲန့ၣ် စံၣ်ထီၣ်အီၣ်ဟုၣ်ဝဲလဲၣ်န့ၣ် သ့ၣ်ညါဘၣ်န့ၣ်လီၤနီၤ. တၢ် NDAA သ့ၣ်တဖၣ်န့ၣ် ဖဲမၤပဲကၠံနီၤ ခဲတွ့ တုံလိတ် တုံချိုင်း တကပၤန့ၣ် ဟဲနုာ်လီၤဝဲဂံၢ်ဘါအါအါဂီၢ်န့ၣ် ဟဲဒုးဝဲန့ၣ်သ့ၣ်ညါလီၤနီၤ. ခီမ့ၢ်ခဲအံၤန့ၣ် ပှၤဟဲနုာ်လီၤဒုးတၢ်န့ၣ် အတခီတန့ၣ် တဲဝဲဒၣ်နုာ်လီၤဝဲဒၣ်သုးကျိၤယဲၢ်ဖိတကးလၢအခဲနီၤ. အဝဲန့ၣ် ဟဲနုာ်လီၤဝဲဒၣ် ဒုးဒီးပၠးတဲဝဲဒီးတၢ်လီၢ်တဘျုးတီၤလံ. ဖဲနုာ်လီၤဝဲထဲတၢ်သိၣ်လိကၠိအသုးကလၢၤတီၤန့ၣ် တၢ်စံၣ်ထီၣ်ကွံာ်ကၠီလၢမး တၢ်ဒုးသုးမီၤစိရိၤတမ့ၢ်လၢအဝဲပာ်လီၤတၢ်စုကဝဲၤ ပလဲၤဒုးအီၤခးဝဲတူၢ်ဝဲတဖၣ်န့ၣ် တၢ်မ့ၢ်ဖဲန့ၣ်တၢ် အဝဲဒၣ်စံၣ်လ့ကၠ့သ့ၣ်ညါကၠီဒီး အိၣ်လၢပှၤထီၣ်တၢ်မၤလိသီန့ၣ်နီၤ. တၢ်မၤလိသီဒီးဝဲဒၣ် ပြည်သူ့စစ် သ့ၣ်တဖၣ်န့ၣ်နီၤ ပှၤနုာ်လီၤဖဲန့ၣ် အဝဲသ့ၣ်န့ၣ် ဒုးဆၢပှၤတကျိၤဒီးအိၣ်ဘၣ်ခါန့ၣ်မးနီၤ. ကျိဘၣ်ဒီးအဝဲဒၣ် ဂုၤဝဲလီၢ်ခံဒီးစံၣ်ထီၣ်ဝဲမးနီၤ. တၢ်ကစီၣ်န့ၣ် နဟူဘၣ်နီၤ လၢအဝဲသ့ၣ် Burma Channel သ့ၣ်တဖၣ်န့ၣ် တဲဝဲဒၣ်န့ၣ် တဲဝဲအဒိဖဲနီၢ်ဆိနီၤ. တဲဝဲနီၢ်ဆိတၢ်ဒုးဒီး ပှၤထီၣ်ဒုးဒီး ပှၤထီၣ်ဒုးန့ၣ်နီၤ ပှၤဟဲနာ်က့ ပှၤဟဲဒၣ်ပှၤသုးဂံၢ်ဘါတီၤက့ၤ ဟဲလီၤဒီးပှၤသ့ၣ်ကျိချံဖီၣ်သးလၢပှဲၤနီၤ. တဲဝဲဒၣ်မီၤစိရိၤန့ၣ်ခဲန့ၣ် ပှၤသုးဖိတဂၤန့ၣ် အတၢ်ကျိချံအိၣ်လၢဖဲ 60 လီၤ. အ Burma တဲဝဲဒၣ်ဘၣ်တၢ်ကမ့ၢ်နီၤ. တဲဝဲဒၣ် ပှၤတဲဂီၤမးခီပညီန့ၣ် အဝဲ Burma ဃီနီၤလၢ အဝဲဒၣ်ဒုၣ်ဒါသုးမီၤစိရိၤအပှၤသုးဖိတၢ်မဲာ်ညါကျါန့ၣ် ဆဲးကျိးသးတ phone နီၤ ကန့ၢ်ယၤအံၤနီၤ ကတဲဝဲဒၣ် ပဒုးနၢၤ ပှၤထီၣ်ဒုးပှၤဒီဒူၣ်ဒီထၢဒီးပှၤဝဲ အဝဲ ပကျိချံန့ၣ်အိၣ်ဖဲကျိ magazine ခံဘ့ၣ်လီၤမး တဘ့ၣ်န့ၣ်အိၣ်ဒၣ် 30 ခံဘ့ၣ်န့ၣ်အိၣ် 60 ဒီး ပခးခံမံးနံးန့ၣ်ဒီး ကၠီဒီးအဝဲဒၣ် 60 န့ၣ် နကျိချံကၠီလီၤဒီး ပှၤဟဲထီၣ်လီၤဒီး အိၣ်လၢနဘၣ်စံးမးဒီး အဝဲတဲဝဲဒ်န့ၣ်မး Burma Channel န့ၣ် တဲဝဲဒ်န့ၣ် အဝဲဒၣ်ကမ့ၢ်နီၤ. တဘျီဒီးသုးဖံနီၢ်ဆိတၢ်န့ၣ် မၤတၢ်ကစီၣ်ပာ်ဖျါတဲဝဲလံမးနီၤ. အဝဲ ဆူတၢ်ဒုးဖဲန့ၣ်လီၤ စခါလီၤဘျီဒီး တၢ်န့ၣ်အစံၣ်ဘျီ စံၣ်ဆီဖါလ့မိၢ်လီၤ တနီၤနီၤန့ၣ် ကျိန့ၣ်ကပာ်တနီၤနီၤန့ၣ် စံၣ်စုယါခီနီၤ. စံၣ်ဝဲစုယါခီဘၣ်တနီၤနီၤ ပဖီၣ်န့ၢ်မးနီၤ. က့ၤစံၣ်အိၣ်ဒၣ်ဝဲလၢ ဂိၣ်တွ့ ဂိၣ်တွ့အသုးကလၢၤမးနီၤ. လၢဂိၣ်တွ့ မ့ၢ်ဂိၣ်ထ့ၣ်ဘၣ်နီၤ ဂိၣ်တွ့အသုးကလၢၤန့ၣ် က့ၤမ့ၢ်လီၤပှၤလဲၤလူၤခဲလၢာ်မၤဘျီဒီး ပှၤထီၣ်သ့လီၤဒီး ဂိၣ်တွ့သုးကလၢၤဘျီန့ၣ် ဖျိလီၤနီၤ. အန့ၣ်တၢ်ကစီၣ်န့ၣ် ကွဲးလၢခံန့ၣ် ကွဲးဒ်န့ၣ်မးနီၤ. ဖဲယတဲအခါန့ၣ် တဲဒၣ်ထီၣ်ထီၣ်သ့န့ၣ်တဂိၣ်တွ့န့ၣ် နီၢ်နီၢ်သုးတဒူၣ်န့ၣ် အအိၣ်လၢတဲဃုဝးဃုအဒိတၢ်ယဲန့ၣ် အစံၣ်ထီၣ်ဝဲလီၤက့ၤပာ်ဖှိၣ်က့ၤသးနီၤလၢဂိၣ်တွ့သုးကလၢၤန့ၣ် TNLA သ့ၣ်လဲၤနုာ်လီၤရှဲလဲဒီဖဲန့ၣ်လီၤ. ကန့ၣ်အသိးန့ၣ် အဝဲသ့ၣ်န့ၣ် မၤသးအန့ၣ် တဲယၤမးခဲန့ၣ် ပှၤထီၣ်သ့ဆိလၢဝဲဒၣ် တၢ်သိၣ်လိကၠိပတီၢ်ထီအသုးကလၢၤပူၤနီၤ ကမ့ၢ်အိၣ်လၢပှၤသီဖိလဲလဲမး ပှၤသီဖိလဲလဲဒီး ပြည်သူ့စစ် တဒၣ် ခီပညီသီဖိလၢ ပြည်သူ့စစ် န့ၣ် အကျိအိၣ်တအိၣ်ထံပှၤကျါနီၤ ကအိၣ်လၢလၢအသုးနီၢ်ကီၢ်လါန့ၣ် ကအိၣ်လီၤအဂၤ 40 50 နီၤ, ပှၤကျါန့ၣ် အိၣ်ဒၣ်ဂ့ၤဂၤလၢကယၤလၢကထိနီၤက့ၤဒၣ် နကျိတအိၣ်ဒံးဘၣ်န့ၣ်လီၤ နကဘၣ်စံၣ်ယဲန့ၣ်နီၤ, အခီပညီန့ၣ် တဲယၤအဝဲဒၣ် ပုံစံ နီၤ, ဒီး လၢခံကတၢၢ်န့ၣ် ဘၣ်ဃးတၢ်သိၣ်လိကၠိဘၣ်န့ၣ် အဝဲဒၣ်ကၠိသရၣ်ကၠီအိၣ်ယံၤမးနီၤ, ဒီးသုးကရၢတပၤန့ၣ် အဝဲဆှၢထီၣ်ဝဲလၢဂီၤနီၢ်ကုၢ်န့ၣ်လီၤနီၤ, မ့ၢ်ဝဲဒၣ်လၢကၠိန့ၣ် အယုၢ်အမံၤလၢမၤနၤဒၤနီၤ, မၤနၤဒၤဝဲဒၣ် ဒုၣ်ဒါသုးမီၤစိရိၤတၢ်သိၣ်လိကၠိန့ၣ် MNDAA သ့ၣ်တဖၣ်န့ၣ် န့ၢ်ဝဲလံ, န့ၢ်ဝဲဝံၤဒီး ဘၣ်ဃးလၢတၢ်ကစီၣ်ဝဲန့ၣ် ပှၤပာ်ပနီၣ်ခါန့ၣ် CDM သုးခိၣ်တဂၤစံးဝဲအသိးသ့ၣ်ညါလီၤနီၤ, စံးဒၣ်သုးခိၣ်န့ၣ် အဝဲန့ၣ် တၢ်ဆဲးကျိးအိၣ်ယံၤမးနီၤ, တၢ်ဆဲးအိၣ်တၢ်ဆဲးကျိးအိၣ်ဒီး ဒုၣ်ဒါသုးမီၤစိရိၤလၢအသုးကလၢၤပူၤန့ၣ် အကဲသးလၢဖယဲသံတဖၣ်န့ၣ် အဝဲသ့ၣ်န့ၣ် ဟံးတၢ်ကစီၣ်ခံကပၤမးနီၤ, ဟံးတၢ်ကစီၣ်လၢဝဲဒၣ် ဒုၣ်ဒါသုးမီၤစိရိၤပှၤသုးဖိလၢအိၣ်လၢတၢ်ပၢဆှၢကရူၢ်ကရၢအသးအိၣ်သ့ၣ်တဖၣ်န့ၣ် အဝဲတၢ်ကစီၣ်မ့ၢ်ဟဲန့ၣ် ဆှၢန့ၢ်ဝဲလၢ CDM နီၤ, ပှၤလၢပှၤမၤဝဲဒၣ် ပှၤထီဒါဝဲဒၣ်မီၤစိရိၤန့ၣ်နီၤ, သုးခိၣ်တဂၤစံးဝဲအသိးန့ၣ် သ့ၣ်ညါဘၣ်န့ၣ်လီၤနီၤ. ဒုၣ်ဒါသုးမီၤစိရိၤတမ့ၢ်လၢပာ်လီၤတၢ်စုကဝဲၤဘၣ်နီၤ, ခီဖျိတပာ်လီၤဝဲတၢ်စုကဝဲၤဘၣ် အလၢဖၠူတထီဘၣ်, အဝဲန့ၣ်ဃ့ၢ်ထီၣ်ကွံာ်ယဲန့ၣ်နီၤ, ပှၤဟဲနုာ်လီၤဝဲဒၣ်ဂံၢ်ဘါတနၢၤလိာ်သးဝဲဒၣ်ဝဲ စံၣ်ထီၣ်ဝဲလီၤနီၤ. ကန့ၣ်အသိးန့ၣ် ခဲအံၤန့ၣ် လၢလါရှိၤန့ၣ် အထီၣ်သ့ဝဲစခါန့ၢ်ခံဖျၢၣ်အံၤနီၤ, အဝဲဒၣ်တိခိၣ်တၢဖျၢၣ်န့ၣ် သိကိးဒဲး 507, 507, 507, တၢ်ဖျၢၣ်န့ၣ် ခဲအံၤန့ၣ် ဘၣ်ဖဲကဝီၤတံၢ်ဃာ်ဝဲဒုးဝဲအဖၢလီၤနီၤ, ဒုးဝဲလၢအကၣ်က့သ့ၣ်တဖၣ်န့ၣ် ဖျိတနီၤလံနီၤ, အိၣ်ထီၣ်ဒီးလၢ 500 ခူန့ၣ် ကဒုးဝဲဒၣ်ဟီဒၣ်. ကန့ၣ်အသိးခဲအံၤလါရှိၤ တၢ်အိၣ်သးတၢ်ဒုးကစီၣ်မးနီၤ, ပှၤထီၣ်သ့အသုးကလၢၤတဖျၢၣ်လံ, ဒီးလၢတၢ်ကစီၣ်န့ၣ် လီၤစ့ၣ်ဝံၤစါန့ၣ် ကတဲဘၣ်ဘၣ်ကဲနီၤ, တၢ်ကစီၣ်ယကွၢ်ဒီးလဲၤက့ၤ ယကနၣ်ဘၣ် ခံခီခံကပၤလဲၣ်လီၤနီၤ, ယကနၣ်လၢအဝဲ တဲဆိလၢဘီမးနီၤ, လၢမ့ၢ်အီၤလၢ အတၢ်ဟ့ၣ်အါပ့ၤအါမ့ၢ်အီၤဟ့ၣ်လီၤတဲန့ၣ်, တဲဝဲဘၣ်ဃးတၢ်ယါအဝ့ၢ်န့ၣ် ဒုၣ်ဒါသုးမီၤစိရိၤအတၢ်ဟဲထီၣ်န့ၣ် အတဲအိၣ်ခံဖုမးနီၤ, ပှၤတဲဝဲ အဝဲလၢအဝဲတဖုန့ၣ်တဲဒၣ် ဝးသုးမုၢ်ဒိၣ်သ့ၣ်တဖၣ်န့ၣ် ဒ်သိးဟဲထီၣ်သ့ဝဲလီၤတဒၣ်, ဟဲထီၣ်ဝဲလၢန့ၣ် ကျိတပိၢ်နီၣ်ထံၣ်ဘၣ်န့ၣ် ဟဲထီၣ်သ့ဝဲလၢ တၢ်ခုၣ်မးနီၤ, အဒၣ် တလိၣ်ဒုးနီတမံၤဘၣ်န့ၣ် ဟဲထီၣ်ဘျီဆ့ၣ်နီၤဝဲဒၣ် ကၠီပျးဝဲလၢ တၢ်ဒုးန့ၣ် တအဲၣ်ဒိးကူအီၤလၢဝဲဒၣ်အဟီၣ်ကဝီၤဝဲအဃိန့ၣ် အဝဲ ဟဲထီၣ်ဟံးဝဲတၢ်ဘံၣ်တၢ်ဘၢ အနီၢ်နီၢ်န့ၣ် ဟဲထီၣ်ဆ့ၣ်နီၤဝဲဘျီန့ၣ် သ့ဝဲဆ့ၣ်နီၤဝဲဘျီန့ၣ် နမီၤစိရိၤလၢန့ၣ် အိၣ်ဝဲသ့လၢတက့ၢ်ကဘၣ်စံၣ်လီၤမးနီၤ. ကန့ၣ်အသိးန့ၣ် ဘၣ်နလဲၤဝဲဒၣ်တၢ်ယါန့ၣ် ဘူးလိာ်သးလၢလါရှိၤနီၤ, အကၠီယူၤတယံၤဘၣ်ဒၣ် တယံၤဘၣ်န့ၣ် မ့ၢ်ခးကၠိကျိဖးဒိၣ်မးတုၤန့ၣ် အဝဲသ့ၣ်န့ၣ် အိၣ်ဖဲန့ၣ်ဘျီန့ၣ် ပယီၤသုးအိၣ်ဖဲန့ၣ်သ့ၣ်တဖၣ်န့ၣ် ကလဲၤဟ့ၣ်ဝဲစ့ၢ်ကီးလၢလါရှိၤန့ၣ် လဲၤဝဲတသ့လၢၤဘၣ်ဒၣ် အကျဲန့ၣ် အဝဲဒၣ်ကတံၢ်ထီၣ်ကၠီနီၤ မ့ၢ်လဲၤကဘၣ်လဲၤခီဂာ်ဝဲဒၣ် ဝးအိၣ်တၢ်လီၢ်ယဲန့ၣ် အဝဲလဲၤဝဲတသ့လၢၤဘၣ်. ကန့ၣ်အဃိန့ၣ် လၢန့ၣ်ပၤနာ်က့န့ၣ် အဝဲဒၣ် TNLA နာ်က့န့ၣ် အိၣ်ခိးပာ်ခိၣ်ယံၤမး တပျဲဝဲစ့ၢ်ကီးဝဲဘၣ်. အခီပညီ လါရှိၤန့ၣ် ပှၤကဝီၤတံၢ်ဃာ်န့ၣ် ပှၤတပျဲဟဲစ့ၢ်ကီးဟဲသ့နီတပၤလၢၤဘၣ်. ကန့ၣ်အဃိ တၢ်အိၣ်ဟူဝဲဖဲန့ၣ် တၢ်ယါန့ၣ်ဒီး ဝးသ့ၣ်တဖၣ်နုာ်လီၤအိၣ်ဖဲန့ၣ်လီၤနီၤ. အဝဲတဲယါန့ၣ်တဖု ဘၣ်ဆၣ်နာ်က့ အဝဲဒၣ် ဘီမးန့ၣ် တဲဒၣ်အိၣ်ခံဖုနီၤ. လၢအဝဲတဖုန့ၣ် တဲဒၣ်ဝဲန့ၣ် ကနၣ်န့ၣ် အလိၤထီၣ်ကဲနၤ တဲဝဲဒၣ်တၢ်ခဲအံၤန့ၣ် အဝဲမ့ၢ်ဝဲဒၣ်လၢ ဝးဒီးဝဲဒၣ် ဝးဒီးဝဲဒၣ် မ့ၢ်အီၤလၢသ့ၣ်န့ၣ်မးနီၤ, တၢ်တဲလိာ်သးလၢအတၢ်ညံးလိာ်သးန့ၣ်ဖီခိၣ်န့ၣ် ခီပညီဝးန့ၣ် လဲၤနုာ်လီၤအိၣ်ဖဲန့ၣ်ဘျီဒီး ကဟံးဆၢဝဲတၢ်ဘံၣ်တၢ်ဘၢမးနီၤ. ဘၣ်ဆၣ်န့ၣ်ဝးန့ၣ် တဒုးတၢ်ဘၣ်မးနီၤ. ဒ်သိးလၢ TNLA သ့ၣ်န့ၣ် ဟဲနုာ်လီၤသုတန့ၢ်တဂ့ၤန့ၣ် အဝဲတဲယါန့ၣ်ပၤ အဘၣ်မနုၤလဲၣ် တၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်လၢ တရူးတၢ်ဟ့ၣ်ကူၣ်လီၤ အဝဲတဲန့ၣ် ဘၣ်လဲၣ်တရူးဃီန့ၣ် ဖဲပူၤတ့ၢ်ဂ့ၢ်န့ၣ် ထံၣ်လိာ်သးဒီးနထံၣ်ဧါ, ထံၣ်လိာ်သးဒီးဝဲဒၣ် သ့စ့ယဲနီၤ, တကးဒံးဘၣ်ထံၣ်လိာ်သးစိဝဲ တအိၣ်စိဝဲန့ၣ် စိလီၤသ့စ့, တကးဒံးဘၣ်ခါန့ၣ် ကိးထံၣ်လိာ်သးဒီးဝဲဒၣ် နိုင်ငံရေးပါတီ လၢဝဲဒၣ်ကီၢ်ပယီၤပူၤန့ၣ် ပလၢပမၤတၢ်ဃုထၢခဲအံၤန့ၣ် ပနိုင်ငံရေးပါတီ န့ၣ် အိၣ်ဝဲဒၣ်လွံၢ်ဖုညါနီၤ, ဘၣ်ဒီးလဲၤလံနီၤ, လဲၤလါတဘ့ၣ်လီၤ, ကလဲၤထံၣ်လိာ်သးလၢ အဝဲ တကဟ့ၣ်လီၤတၢ်မၤလိအံၤနီၤ, ကတံာ်တာ်ဝဲ 7 သီနီၤ, ကန့ၣ်လွံၢ်ဖုန့ၣ် လဲၤတုၤယါန့ၣ်အဃိန့ၣ် တၢ်ကစီၣ်န့ၣ် ယကွၢ်လၢလဲၤက့ၤန့ၣ် လၢအဝဲဒၣ် BBC လၢဝဲဒၣ် Free Asia VOA န့ၣ် တၢ်ကစီၣ်န့ၣ်ဟဲထီၣ်ခဲလၢာ်နီၤ, ယဲန့ၣ် ယတကနၣ်ဘၣ် ယကွၢ်လၢပှၤဖီၣ်လံမ့ၢ်ဖျၢၣ် ယဖးဝဲန့ၣ်နီၤ, မ့ၢ်ကနၣ်ဒီး သ့ယဲ, မ့ၢ်ကွၢ်လီၤလံမ့ၢ်ဖျၢၣ်န့ၣ် ဘၣ်ဆၣ်တိၢ်န့ၢ်ကဒိၣ်ကဲ, အဝဲဒၣ် ခီဖျိလၢတရူးန့ၣ် ကိးထံၣ်လိာ်သးကန့ၣ်အဃိန့ၣ် ဟ့ၣ်ကူၣ်ဟ့ၣ်ဖးဝဲလၢကမၤဝဲဒၣ် ဃုထၢန့ၣ်လၢအကဲထီၣ်က့ၤ, ဒီးတမံၤဒီးန့ၣ်လၢ ဝးတကပၤဒီးနီၤ, ဝးတမ့ၢ်ဘၣ်, TNLA ဒီး MND ဒီး AA နီၤ, သူၣ်မံသးပှၢ်ဖိသၣ်ဖုန့ၣ် ခဲအံၤန့ၣ် ခဲအံၤလီၤ ဖဲပူၤကွံာ်မဟါနံၤလီၤနီၤ ကိးထံၣ်လိာ်သးဝဲက့ၤနီၤ, တၢ်ထံၣ်သးလၢတရူးကီၢ်န့ၣ်မးနီၤ, လၢတဖုဘၣ်န့ၣ် ကဟ့ၣ်ကူၣ်ဟ့ၣ်ဖးဒီးဝဲကလဲၣ်န့ၣ် သ့ၣ်ညါဘၣ်နီၤ, တၢ်အိၣ်သးန့ၣ် ၡိၤရၣ်လၢဝဲဒၣ်ယဒိကလံၤစိးပၤန့ၣ် ဒီး မ့မ့ၢ်လၢ NUG ပှၤဟ့ၣ်ဂံၢ်ဘါ NUG ကျါမးနီၤ, လၢ NUG ဘီမးမတၤယဲန့ၣ်မးနီၤ, အဝဲနာ်က့န့ၣ် တဲဝဲဒၣ်တလိၤလိာ်သးဒီး မ့ၢ်အီၤလဲၣ် အဘီမးလၢတဲလၢခံတဖုန့ၣ် တဲဝဲဒၣ်တၢ်ဘၣ်ယိၣ်အိၣ်မးခါန့ၣ် ခီပညီတၢ်ခဲလၢာ်န့ၣ် အိၣ်ဝဲဒၣ်လၢ တရူးအစုပူၤလီၤ. တရူးမ့ၢ်တဲလၢ လါၡိန့ၣ် အိၣ်ပတုာ်တၢ်ဒုးန့ၣ် နဘၣ်အိၣ်ပတုာ်လီၤ. ကန့ၣ်အဃိန့ၣ် ပကဘၣ်ဒုးလၢ တရူးတတဲပှၤဘၣ်ဆၣ်ကတီၢ် ကဘၣ်ပဒုးမးနီၤ. အခီပညီမ့ၢ်တဲအိၣ်ပတုာ်ဖဲန့ၣ် သုးသ့ၣ်တဖၣ်န့ၣ် ချိးခဲလၢာ်န့ၣ် လီၤဒၣ်ရဲၣ်လၢမါဒလ့န့ၣ်ဝဲဒၣ် ဟ့ၣ်ကူၣ်ယဲဒီး တၢ်ကစီၣ်ဖဲန့ၣ်န့ၣ် လီၤစ့ၣ်မုာ်သးဒိၣ်ထီၣ်နီၤ. နဘၣ်မၤပျးမး မ့မ့ၢ်ဘၣ်န့ၣ် နမ့ၢ်ဒုးနအိၣ်ပတုာ်ထီၣ်န့ၣ်ယါ လၢန့ၣ်မ့ၢ်အီၤလဲၣ်သ့ၣ်န့ၣ် မ့ၢ်မၤဝဲတၢ်ဃုထၢနီၤ မ့ၢ်ဝံၤဘျီန့ၣ် မ့ၢ်တီၣ်ထီၣ်ပဒိၣ်လၢအသီန့ၣ် အဝဲကထီၣ်ခးဝဲမးနီၤ. ခဲမ့ၢ်အီၤလဲၣ်န့ၣ် ထီၣ်ခးဝဲဘၣ်. ဘၣ်န့ၣ်ထီၣ်ခးဒီး ခဲမ့ၢ်ဝဲမ့ၢ်အီၤလဲၣ်စံၣ်လီၤဒံးမးနီၤ ဘၣ်ဃးလၢတရူးန့ၣ် ကိးထံၣ်သးတသ့စ့ၢ်န့ၣ် တဲဒၣ်မ့ၢ်မ့ၢ်လဲၤစံၣ်လီၤကွံာ် စံၣ်လီၤကွံာ်န့ၣ် အိၣ်ထီၣ်ပဒိၣ်လၢအသီတဖုမးနီၤ. ယါဖၠၣ်စိယၤလၢ ကမၤတၢ်ဃုထၢဂီၢ်န့ၣ် ယါဖၠၣ်စိမ့ၢ်ဟးထီၣ်ဘျီန့ၣ် ထုးဃုထၢတၢ် ဃုထၢတၢ်မံဘျီန့ၣ် ကဲထီၣ်ပဒိၣ်လၢအသီဘျီန့ၣ် ကထီၣ်ခးဝဲမးနီၤ. ဘၣ်လဲၣ်တရူးဂီၢ်န့ၣ် တရူးဂီၢ်န့ၣ် အတၢ်မုၢ်ကျိၤဝဲၤကွာ် တၢ်ဖံးတၢ်မၤန့ၣ် တၢ်ဖံးတၢ်မၤတၢ်ခဲလၢာ် မ့ၢ်ဝဲဒၣ်ကီၢ်ပယီၤထးခီတပၤန့ၣ် ကဲတရူးအကီၢ်လဲၣ် ဘၣ်ဆၣ်န့ၣ် အိၣ်လၢတရူးအစုဒုၣ်စုတီၤဖျါလၢစီန့ၣ် မၤဒ်န့ၣ် သကွၢ်တၢ်ကစီၣ်တဲနီၤ. အဝဲဒၣ်ထဲ TNLA NDAA တုၤလၢဝးမနုၤန့ၣ် ဝးမနုၤန့ၣ် အဝဲဒၣ်အိၣ်လၢတရူးတၢ်ဖီၣ်ပျံၤကၠီလံမးနီၤ. ကန့ၣ်အသိးန့ၣ် တၢ်ဒ်မ့ၢ်ကဟဲထီၣ်ဒီး မူကိၢ်မူကိၢ်တၢ်ကစီၣ်ဟးထီၣ်လံ တၢ်ကစီၣ်ထီၣ်လံတဲဝဲဒၣ် တရူးကိးထံၣ်ဒီးလံနီၤ. တၢ်မၤခဲအံၤန့ၣ် ကိးထံၣ်ဝဲဒၣ်ခံကပၤဘၣ်ဆၣ်န့ၣ် တမ့ၢ်တိဖှိၣ်လီၤမ့ၢ်တၢ်တဲတကိးနီၤ. နကွၢ်ကိးထီၣ်ကိးဝဲတခိၣ်န့ၣ် ကိးဝဲလၢ စိုးဝင်း စိုးဝင်းဘျီကိးဝဲဒၣ် သင်းစိန် သင်းစိန်ဒီးခဲကိးဝဲဒၣ် နိုင်ငံရေးပါတီ ဒီး ခဲဒီးကိးဒီးဝဲလၢ ဝဲဒၣ်တၢ်ပၢဆှၢကရူၢ်ဒီးလၢ TNLA နီၤ ဒီး AA ဒီးဝဲဒၣ် ကိးကးန့ၣ် NND သ့ၣ်တဖၣ်န့ၣ် တၢ်လဲၤထံၣ်သးလၢအခိၣ်ဒိၣ်ကတၢၢ်လီၤန့ၣ် အခိၣ်ဒိၣ်ကတၢၢ်သ့ၣ်မးလဲၤထံၣ်သးန့ၣ် တၢ်ဝဲအတၢ်ဆၢကဟဲဒ်လဲၣ်စ့ၢ်ကီးဘၣ်နီၤ. နာ်က့လၢလါၡိဒုးဒီး ဖဲမဟါတနံၤန့ၣ်နီၤ မဟါတနံၤ အဝဲဒၣ် 12 သီနံၤန့ၣ် ပှၤထီၣ်ဒုးလီၤဖဲန့ၣ် အစခါဖျိးဖျၢၣ်လံနီၤ. နာ်က့သိးပှၤတဲအသိးန့ၣ် ကဘၣ်ဒုးလၢဖျိးလါၡိန့ၣ် အကဖျိးန့ၣ် ပတၢ်ပပဲတံၢ်နီၤဖးဝဲအကပၤအါန့ၣ် ခါတယၤဘၣ်ဘၣ်နီၤ. အနီၢ်ကီၢ်ဒီး အနီၢ်ကီၢ်ဝးန့ၣ် ဟဲနုာ်လီၤဖဲန့ၣ်ဘျီန့ၣ် ပှၤခါတယၤတဘၣ်လၢၤဘၣ်. မ့ၢ်အကမၤကၠိလၢမီၤစိရိၤတပၤနီၤ အကမၤကၠိလၢ တၢ်ပၢဆှၢကရူၢ်တပၤနီၤ ခံကပၤလၢန့ၣ် အကမၤဖဲလဲၣ်ပၤန့ၣ် ပှၤခါတယၤတဘၣ်ဘၣ်န့ၣ်မနီၤ. ဒီးယကစးတဲဘၣ်ဒီးဘၣ်ဃးလၢ ရခၢၣ်ကီၢ်စဲၣ်နီၤ လၢငပလံၤကါဆ့ၣ်နီၤ တဲဒၣ် သံတွဲမြို့နယ် ငပလီကမ်းခြေ သိမ်းပိုက်ပြီးနောက် စစ်ဗိုလ်ချုပ်နှင့် ခရိုနီများ ပိုင်ဆိုင်သော ဟိုတယ် 65 လုံး AA ထိန်းချုပ်မှုအောက်သို့ အပြည့်အဝ ရောက်ရှိ ခီပညီဖဲသံတွဲကီၢ်ဆၣ်ကိၣ်ပူၤနီၤ ငပလံၤ ပီၣ်လဲၣ်ထံကၢၢ်နံၤမးနီၤ လီၢ်ကဝီၤသ့ၣ်တဖၣ်န့ၣ် AA သ့ၣ်တဖၣ်သ့န့ၢ်ဝံၤတဘျီန့ၣ် ဒုၣ်ဒါသုးမီၤစိရိၤဒီးနီၤ ခရိုနံၤ ပှၤဒိၣ်ကလိဒိၣ်စ့ၢ်နီၤ သထ့သစၢၤသ့ၣ်တဖၣ်န့ၣ် အဝဲဒၣ် hotel မးနီၤ အ hotel 65 ဖျၢၣ်န့ၣ် AA အိၣ်ဝဲလၢလီၤဝဲလၢ AA စုဒုၣ်အစုပူၤလၢကၠီလံမးနီၤ ခဲလၢာ်လံနီၤ. တဲဒၣ်သံတွဲကီၢ်ဆၣ်ငပလံၤကါဆ့ၣ်န့ၣ် ပှၤသ့န့ၢ်ဝံၤတဘျီန့ၣ် ဒုၣ်ဒါသုးမီၤစိရိၤ hotel 65 ဖျၢၣ်န့ၣ် အိၣ်ဝဲလၢ AA စုပူၤခဲလၢာ်လံန့ၣ် သ့ၣ်ညါဘၣ်န့ၣ်လီၤနီၤ. ရခၢၣ်ကီၢ်စဲၣ်သံတွဲကီၢ်ဆၣ်နီၤ ဒၣ် hotel သ့ၣ်တဖၣ်န့ၣ်လၢအမံၤဒိၣ်လၢဟီၣ်ခိၣ်ဒီဖျၢၣ်မးနီၤ မ့ၢ်ဝဲဒၣ်လၢ အဝဲဒၣ် ကဲငါပှ့ၢ်မးနီၤ ဆၣ်ယဲၢ်ဖျၢၣ်အပတီၢ်ဒီး ဆၣ်သၢဖျၢၣ်အပတီၢ် hotel 65 ဖျၢၣ်န့ၣ် ဘၣ်ဃးဝဲဒၣ်လၢ ကီၢ်ပယီၤ ပှၤဖီၣ်ပျံၤလၢကီၢ်ပယီၤ hotel န့ၣ် ခရီးသွားဝန်ကြီး နီၤ တၢ်လဲၤ အဝဲဒၣ် hotel လဲၤတၢ်လဲၤတၢ်က့ၤအဝဲဒၣ်အကိၣ်တိာ်ခိၣ်မးနီၤ အဝဲဒၣ် ဘၣ်ဃးလၢ အဝဲန့ၣ် အဝဲကိၣ်တိာ်ခိၣ်ထုးထီၣ်တၢ်လီၤဝဲနီၤ ဘၣ်ဃးလၢအဝဲဒၣ် hotel ဃုဖျၢၣ်န့ၣ် မ့ၢ်ဝဲဒၣ်လၢအပတီၢ်ထီလၢကီၢ်ပယီၤပူၤဒီး နမံၤဟူသၣ်ဖျါလၢဟီၣ်ခိၣ်ဒီဖျၢၣ်မး. ကန့ၣ်အသိးန့ၣ် ဖဲသံတွဲကီၢ်ဆၣ်ငပလံၤကါဆ့ၣ်နီၤ ဒုၣ်ဒါသုးမီၤစိရိၤအသုးရ့ၣ်လၢမ့ၢ်ဝဲဒၣ် ခီၣ်ချ့သုးရ့ၣ် 566 ဒီး ခီၣ်သုးရ့ၣ် 55 သ့ၣ်တဖၣ်န့ၣ် ပထီၣ်ရှဲလဲမၤပျီဝံၤလၢာ်ဒီး အဝဲဒၣ်ကဲက့ၤဝဲလၢ AA အစုဒုၣ်စုတီၤ တၢ်ပၢတၢ်ပြးဖဲလဲၣ်လဲၣ်စီလံနီၤ. ဒီးဒုၣ်ဒါသုးမီၤစိရိၤန့ၣ် အိၣ်ထီၣ်ဒံးဒီး ဖဲဝဲဒၣ်သံတွဲကီၢ်ဆၣ်ကိၣ်န့ၣ် တၢ်အိၣ်ထီၣ်ဒံးဝဲလၢ ထံသုးကလၢၤတတီၤနီၤ, ဒီးသုးကလၢၤလၢအဆံးဆံးဖိန့ၣ်အိၣ်ဒံးတနီၤ, ဒီးလၢဝ့ၢ်အကိာ်ပူၤန့ၣ် သုးကလၢၤန့ၣ်အိၣ်ဒံး တၢ်မၤတအိၣ် အမၤဂၤတမ့ၢ်လၢၤမးနီၤ, အမၤဂၤန့ၣ် ကမၣ်တၢ်ယံၤန့ၣ် 566 55 ကျါန့ၣ်နီၤ, အကဲန့ၣ် သုးကလၢၤတၢ်မၤဖးဒိၣ်မးနီၤ, အဝဲတခိၣ်သ့ၣ်န့ၣ် အိၣ်လၢဝ့ၢ်ဘျီန့ၣ် အိၣ်လၢမ့ၢ်စီၣ်တၢ်တစဲးတမှဲၤယါန့ၣ်, တၢ်တကျါန့ၣ် အံၤခီန့ၣ် ခဲအံၤဘၣ်လၢထီၣ်ရှဲလဲမၤပျီဝဲအဖၢမုၢ်လီၤနီၤ, ကရှဲလဲမၤပျီလၢလဲၣ်မးနီၤ ရှဲလဲမၤပျီဝဲန့ၣ်ဝဲဒၣ် အမိၢ်ပှၢ်ခိၣ်ဒိၣ်လၢလၢကၠီလၢနီၤ အိၣ်ထီၣ်အိၣ်ထီၣ်က့ၤလီၤလၢ မ့ၢ်ကဲမ့ၢ်တၢ်မၤလၢယံၤဒါန့ၣ် ဒုးအသုးကလၢၤဖးဒိၣ်နီၤ, ယတၢ်လၢယံၤဒါန့ၣ် ကအိၣ်ဝဲလၢ ပီၣ်လဲၣ်နံၤထံးဒီး ကအိၣ်ဝဲလၢထံကျါတနီၤ ကအိၣ်ဝဲလၢခိခိၣ်တနီၤယါန့ၣ် ယံၤဒါန့ၣ် ကဘၣ်ထံကျါ ယံၤဒါလၢအိၣ်ခိခိၣ်ခဲလၢာ်ဒီး နနီၢ်ပှၤဟဲတုၤလီၤ နကဘီထံလၢ ဒီးရၢၢ်လီၢ်ကဝီၤနာ်က့န့ၣ် သ့န့ၢ်ဝဲခူသ့န့ၢ်ဝ့ၢ်သ့ၣ်တဖၣ်န့ၣ် အါကတၢၢ်လံဘျီ သ့န့ၢ်ဃုာ်ဝဲဒၣ်ဒီး ချံသန့ဖးဒိၣ်တခါမးနီၤ. ချံသန့ဖဲလဲၣ်တီၤလဲၣ် မ့ၢ်ဖံသးဒွဲတမ့ၢ်ဘၣ်န့ၣ် ချံသန့န့ၣ် ကဘၣ်မ့ၢ်တၢ်လီၢ်လီၢ်လီၤဆီတီၤ ကၠီၣ်ဖၠူပှၤန့ၣ်မးနီၤ သ့န့ၢ်ဝဲဒၣ်ချံသန့တတီၤနီၤ. တၢ်ဆီမ့ၢ်ဝ့ၢ်ဒုးတစှၤလံဘၣ်န့ၣ် ကလၢာ်လၢဝ့ၢ်န့ၣ် အိၣ်ထီၣ်က့ၤအါဖျၢၣ်လီၤဘၣ်နီၤ. ဝ့ၢ်န့ၣ်ကလၢာ်လီၤ ခွံဖျၢၣ်အဖျၢၣ်တဆံဒီးသ့န့ၢ်ဝဲနီၤ. ဝ့ၢ်လၢဖးဒိၣ်လီၤမးနီၤ ဝ့ၢ်ဖုခိၣ်ကဲတမ့ၢ်ဘၣ်. အန့ၣ်ဘၣ်ဃးလၢ တဲလၢတၢ်ကစီၣ်န့ၣ် ကွဲးဖးထီၣ်က့ၤမးနီၤ တဲဒၣ်အဓိကလၢအသ့န့ၢ်ဝဲဒၣ် hotel 65 ဖျၢၣ်န့ၣ်မးနီၤ. 65 ဖျၢၣ်န့ၣ် အါတက့ၢ်န့ၣ် မ့ၢ်ဝဲဒၣ်လၢ ဒုၣ်ဒါသုးမီၤစိရိၤသ့ၣ်အခိၣ်အနၢ် သုးခိၣ်သုးနၢ်အတၢ်မၤမူအတၢ်တၢ်မူအတၢ်နၤဝဲဒၣ် ဒီးလၢပှၤဒိၣ်ကျိၣ်စ့တၢ်နၤ ဒီး hotel ဖးဒိၣ်ညါလီၤ မ့ၢ်လၢပှၤကျိၣ်စ့လၢပှၤအနၤအိၣ်သ့ၣ်တဖၣ်နီၤ မ့မ့ၢ်လၢအဝဲဒၣ် ပတီမုၢ်ဖိဒီး မၤန့ၢ်နီတဂၤနီၤ တထ့ဖးညါန့ၣ်တၢ် ကန့ၣ်အသိးန့ၣ် တၢ်လၢ ကီၢ်ပယီၤဝဲဒၣ်ဒ်မ့ၢ်အီၤလဲၣ်သ့န့ၢ်တၢ်စိတၢ်ကမီၤန့ၣ် အနီၢ်နီၢ်န့ၣ် အဓိကန့ၣ် လၢတဲဝဲဒၣ် ပှၤဒိၣ်ကျိၣ်ဒိၣ်စ့လၢန့ၣ် ပှၤဒိၣ်ကျိၣ်ဒိၣ်စ့လၢန့ၣ် အဝဲဒၣ် ဟ့ၣ်သဆၣ်ထီၣ်ဝဲဒၣ်မ့ၢ်အီၤလဲၣ်သ့ၣ်အခံနီၤ မ့ၢ်ဝဲဒၣ်သ့အနၤ ပှၤသ့ၣ်ပှၤကီၢ်ပယီၤန့ၣ် ပှၤဒိၣ်ကျိၣ်ဒိၣ်စ့လၢန့ၣ် မ့ၢ်ဝဲတဲန့ၣ် အၢန့ၣ်မ့ၢ်ဝဲဒၣ် မ့ၢ်အီၤလဲၣ်သ့ၣ်န့ၣ်ဒ်န့ၣ် ဘၣ်န့ၣ်လၢအဝဲသ့ၣ်န့ၣ်ကျိၣ်စ့ဘျီန့ၣ် တဆၣ်ထီၣ်ဝဲခံဒီး အဝဲဒၣ်မၢပှၤသ့အနၤယဲမးနီၤ အအိၣ်ဝဲလၢ democracy ဖီလာ်တမုာ် တၢ်လၢ democracy ဖီလာ်အိၣ်ဘျီန့ၣ် ပှၤ ခီပညီတၢ်ဖိတၢ်လံၤန့ၣ် ပှၤကဟံးတၢ်မးနီၤ တၢ်လၢ democracy မ့ၢ်ဒီးကဘၣ် တၢ်ခွဲးတၢ်ယာ်ဘၣ်ဒ်သိးမးနီၤ တၢ်ဖိတၢ်ဖီလာ်န့ၣ် ဘၣ်မၤဖုၣ်ထီဘၣ် အဝဲသ့ၣ်န့ၣ် တၢ်လၢပှၤကျိၣ်စ့န့ၣ် တအဲၣ်ဒိးဝဲဘၣ် အဝဲသ့ၣ်န့ၣ် အစ့မိၢ်န့ၣ် ကဘၣ်အိၣ်ဝဲပတီၢ်ထီမး တၢ်ခဲလၢာ်န့ၣ် အိၣ်လၢကဘၣ် ဖီၣ်ဃာ်ဝဲခဲလၢာ်မး ကဘၣ်အိၣ်ဝဲလၢကညီသးပူၤခဲလၢာ်န့ၣ် ကန့ၣ်အသိးန့ၣ် အတၢ်ဘၣ်မုာ်မးနီၤ တၢ်ကီၢ်ပယီၤဃီန့ၣ် စးထီၣ်လၢ ပှၤန့ၢ်က့ၤတၢ်သဘျ့ဝံၤဘျီဒီး စးထီၣ်လၢအူန့ၣ်ဝဲကၠိဒီးတုၤလၢခဲခါအံၤန့ၣ် အဝဲသ့ၣ်န့ၣ် အိၣ်ဝဲလၢ မီၤစိရိၤအစုဒုၣ်စုတီၤဖီလာ်မး အဝဲသ့ၣ်ဂီၤန့ၣ် တၢ်ကျိၣ်စ့န့ၣ် အနၢ်အိၣ်ဒိၣ်တမ့ၢ်မီၤစိရိၤန့ၣ် မ့ၢ်တဲန့ၣ် တၢ်သထ့စၢၤန့ၣ်မ့ၢ် ကီၢ်ကၠီၣ် ဖဲန့ၣ်ဒိၣ်ကီၢ်ကၠီၣ်တဲာ်ပူၤန့ၣ် ကီၢ်ကၠီၣ်တဲာ်ပူၤန့ၣ် ကန့ၣ်လီၤ ပှၤမ့ၢ်သ့အနၢ်ဖဲလဲၣ်ဘျီန့ၣ် ပှၤကျိၣ်ဒိၣ်စ့လၢန့ၣ်လီၤ အဝဲဒၣ် အါပ့အါမးဝဲနီၤ အါပ့မ့တမ့ၢ်ဘၣ်န့ၣ် သုးန့ၣ်သ့အနၢ်ဘၣ် ပှၤဟ့ၣ်လီၤကျိၣ်စ့န့ၣ် နွးဘူၣ်ဝဲလဲၣ်နီၤ ကန့ၣ်အသိးန့ၣ် အတၢ်န့ၣ်ဒ်သိးသိးလီၤ အတၢ်အိၣ်သးဒ်သိးလၢကီၢ်ပယီၤလီၤ အဒ်သိးကီၢ်ကၠီၣ်တဲာ်လီၤနီၤ အဝဲဒၣ်န့ၣ်အဃိန့ၣ် ခဲအံၤန့ၣ် အဝဲသ့ၣ်န့ၣ်တူၢ်ဘၣ်ဝဲလံနီၤ မ့မ့ၢ်ကွၢ်တၢ်ကစီၣ်ယၤန့ၣ် ယဲဒ် ယကျၢၤသးန့ၣ် ပှၤကျိၣ်ဒိၣ်ကျိၣ်ဒိၣ်စ့လၢန့ၣ် မ့ၢ်သ့န့ၣ် ဟ့ၣ်လီၤကွံာ်ခဲလၢာ် သ့ဝဲဒၣ်ခဲလၢာ်နီၤ ဘၣ်ဆၣ်သနာ်က့န့ၣ် တၢ်ကစီၣ်န့ၣ် ကွဲးလၢကတၢၢ်တယဲၢ်မး ဘၣ်ဃးလၢ ရခၢၣ်သုးမုၢ်ဒိၣ်ဝဲဒၣ် ထွန်းမြတ်နိုင် ဟီန့ၣ် ပှၤဂၤန့ၣ် အထီၣ်ဘၣ်တၢ်မၤလိကၠိန့ၣ် ဘၣ်လၢ hotel ခရီးသွားလုပ်ငန်း န့ၣ် အဝဲဒၣ်ထီၣ်ဘၣ်တၢ်မၤလိကၠိ ကန့ၣ်အဃိန့ၣ် လၢအပူၤတ့ၢ်ဝဲန့ၣ် အတၢ်သ့ၣ်ညါလိာ်သးဒီး ပှၤဒိၣ်ကျိၣ်ဒိၣ်စ့ကျါန့ၣ် စ့လီၤဒၣ် ကန့ၣ်အဃိန့ၣ် တၢ်ခဲအံၤအဃိန့ၣ် သ့န့ၢ်ဝဲတၢ်သ့ၣ်တဖၣ်န့ၣ် ဘၣ်သ့ၣ်သ့ၣ်န့ၣ်အဃိန့ၣ် ကအါလီၤဝဲလၢအကစၢ်စုပူၤမးနီၤ ပၢပြးမုၢ်နံၤကလီၤန့ၣ် ကကိးဝဲအကစၢ် ဟဲက့ၤမၤက့ၤ ဟဲက့ၤမၤက့ၤ စံးဘှီယဲန့ၣ် ကွဲးယဲန့ၣ်အိၣ်က့ၤနီၤ နပခးတယာ်ဝဲလီၤမး မ့မ့ၢ်ထွန်းမြတ်နိုင် အကစၢ်တဲလီၤဝဲ ထုးထီၣ်လီၤတၢ်ကစီၣ်တမ့ၢ်နီတမံၤဘၣ် ပခးတယာ်ဝဲ တၢ်လၢထွန်းမြတ်နိုင် န့ၣ် အသဘောထားမးနီၤ အသဘောထားန့ၣ် တမ့ၢ်အၢထဲန့ၣ်ဘၣ် ဘၣ်တဘၣ်လၢ လၢညါန့ၣ် အမၤဘၣ်တၢ်မၤ အမၤဘၣ်တၢ်မၤတမ့ၢ်ဘၣ်လီၤ တဲ အမၤလိဘၣ်တၢ်န့ၣ် အကျိၤအကျဲလဲၤဃုဝဲဒၣ်လၢ ဘၣ်ဃးလၢတၢ်ဖံးတၢ်မၤတခါန့ၣ်ဒီး ပှၤမၤတၢ်ဖိသ့ၣ်တဖၣ်န့ၣ် ပှၤခိၣ်ပှၤနၢ်သ့ၣ် ပှၤခိၣ်ပှၤနၢ်တမ့ၢ်မးလၢတထ့သ့ၣ်ယွဲလၢန့ၣ် အတၢ်သ့ၣ်ညါလိာ်သးယဲန့ၣ် အဃိန့ၣ် ဘၣ်တၢ်လၢကဟ့ၣ်က့ၤဝဲသ့သ့ ကဟ့ၣ်က့ၤဝဲနီၤ ကစၢ်ကသ့ မ့ၢ်မီၤစိရိၤတၢ်မ့ၢ်အီၤလၢအဖိလံၤတၢ်ဒီး ဘၣ်တဟ့ၣ်က့ၤဝဲဘၣ် တၢ်သုးခိၣ်သုးနၢ်တၢ် ထဲမ့ၢ်အီၤလၢအဖိလံၤတၢ်န့ၣ် ကအိၣ်တဘျုးဖျၢၣ်လံ ပှၤတဲနီၤ အိၣ်ဖျၢၣ်လၢ 10 ညါအံၤဘၣ်ဒီး အဝဲန့ၣ်မ့ၢ်တၢ်ကစီၣ်လၢအမုာ်တခါမးနီၤ အဝဲန့ၣ် ဒ်သိး ဆၣ်ဂ့ၤဒိထံအုၣ်ထါနီၤ ထံလုၢ်သးကထီၣ်ဖီဒီး ထံလုၢ်သးကလီၤဒၣ်လၢကထီၣ်ဖီအံၤလီၤန့ၣ် အပှၤသ့တယွဲကျါန့ၣ် တၢ်ဖိတၢ်လံၤပှၤကသ့ပျးလီၤ လၢညါတၢ်တအိၣ်နီတမံၤဘၣ်ကျါန့ၣ် ခဲအံၤဘျီန့ၣ် ကကဲထီၣ်က့ၤဒီးဝဲဒၣ်သထ့မးနီၤ hotel သ့ၣ်တဖၣ်န့ၣ် ကကဲက့ၤလၢပတၢ်န့ၣ် အခီပညီန့ၣ် တၢ်တခါအံၤလီၤအံၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ စံးဘျုးမိၢ်သရၣ်ကမၣ်လၢကွၢ်ယတၢ်ကစီၣ်ဆူလၢကီၢ်မၤန့ၢ်အီၣ်ကဲ ပဒုၣ်ပဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး.